ဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် တၢ်ကစီၣ်တခါအံၤ အနီၢ်ကီၢ်န့ၣ်ကွဲးဝဲဒၣ်ဖးထီ, ယကဟံးန့ၢ်ထဲတစဲးဖိလီၤ. လၢအဘၣ်ထွဲဘၣ်ဃးလိာ်သးဒီးတၢ်မၤစၢၤက့ၤဝဲဒၣ်ပှၤလၢအသံ ဒီးအဘၣ်ဒိဘၣ်ထံးသ့ၣ်တဖၣ်လၢယိၤဒီး Cambodia တၢ်ဒုးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ ด่วน รัฐบาลเคาะแล้ว จ่ายเยียวยาครอบครัวทหาร ประชาชนเสียชีวิต 8 ถึง 10 ล้านบาท အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢယိၤအပဒိၣ် ပာ်ဖျါထီၣ်စ့နီၣ်ဂံၢ်နီၣ်ဒွးလံ တဲဝဲဒၣ် ကမၤစၢၤဝဲဒၣ် သုးလၢအသံသ့ၣ်တဖၣ် ဒီးပှၤကမျၢၢ်လၢအသံသ့ၣ်တဖၣ် လၢစ့နီၣ်ဂံၢ် 8 ကကွဲၢ် တုၤဝဲဒၣ်လၢအကကွဲၢ် 10 န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 5 8 2025 ဖဲမုၢ်ဃ့ၢ်လီၤ 1 နၣ်ရံၣ် 21 မံးနံး ဖဲအပူၤကွံာ်အံၤလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ ဒီးဒ်သိးယတဲဒ်လီၤ ပှၤလၢအပာ်ဖျါထီၣ်တၢ်တဂၤအံၤ မ့ၢ်ဝဲဒၣ် ภูมิธรรม เวชยชัย အဝဲခဲခါအံၤန့ၣ်ဒီး မ့ၢ်ဝဲဒၣ် ပှၤလၢအဖီၣ်ဂၢၢ်ဆိဝဲဒၣ်ကီၢ်ခိၣ်အလီၢ်ဆ့ၣ်နီၤ, ဘၣ်မနုၤအဃိသတးလဲၣ် ဖဲထီထါန့ၣ်ဒီး စံၣ်ညီၣ်ကွီၢ်စံၣ်ညီၣ်အီၤလၢအဝဲ ကဘၣ်အိၣ်ပတုာ်ပတြီၤဆိပာ်စၢၤဝဲဒၣ်လၢအမူအဒါ အဃိသတးဒီးန့ၣ်ဒီး ภูมิธรรม เวชยชัย မ့ၢ်ပှၤလၢ ဆ့ၣ်နီၤဆိဝဲဒၣ်လၢကီၢ်ခိၣ်အလီၢ် ဝံၤဘျီန့ၣ်ဒီး မ့ၢ်ပှၤလၢ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တၢ်ဂ့ၢ်တခါအံၤန့ၣ်ဒုး အဝဲ ภูมิธรรม တဲတၢ်ဂ့ၢ်တၢ်ကျိၤအကလုာ်ကလုာ်ဒီဒူၣ်ဒီထၢညါ, ဘၣ်ဆၣ်သနာ်က့ဒီး ယကဟံးန့ၢ်ထဲလၢအဝဲ တဲဝဲဒၣ်ဘၣ်ဃးဒီးတၢ်ဖံးစၢၤမၤစၢၤသ့ၣ်တဖၣ်အဂ့ၢ်အကျိၤန့ၣ်လီၤ. အဝဲစံးဝဲဒၣ်ကကါအံၤ တဲဝဲဒၣ် ပဝဲဒၣ်ကီၢ်ကၠီၣ်တဲၣ်ပဒိၣ် ပပာ်ဖျါထီၣ်တၢ်သူၣ်အုးသးအုး တၢ်သူၣ်ဘၣ်ဒိသးဘၣ်ဒိဃုာ်ဒီး ပှၤလၢအဘူးအတံၢ်လၢအသံသ့ၣ်တဖၣ် ကိးဒံနီၢ်ဂၤဒဲး ပသ့ၣ်ညါ တဲဝဲဒၣ်ပှၤလၢ အသံသ့ၣ်တဖၣ်န့ၣ်ဒီး မ့ၢ်ပှၤလၢသုအဲၣ်ဘၣ်အီၤ အဃိသတးဒီးန့ၣ်ဒီး မ့ၢ်ပှၤလၢ အိၣ်ဒီးအလုၢ်အပှ့ၤလၢသုဂီၢ်ဒိၣ်မးန့ၣ်လီၤ. အဃိန့ၣ်ဒီးတဲဝဲဒၣ်လၢ ပှၤလၢအဘၣ်သံဘၣ်ပှၢ်ဝဲဒၣ်လၢတၢ်ဒုးတၢ်ယၤတဘျီညါအံၤ ပသ့ၣ်ညါတဲဝဲဒၣ် ပမ့ၢ်ဘၣ်ဟ့ၣ်အလုၢ်အပှ့ၤလၢကျိၣ်လၢစ့န့ၣ်ဒီး ပဟ့ၣ်က့ၤအီၤတန့ၢ်တလၢာ်လၢၤဘၣ်. အဃိသတးဒီးန့ၣ် ပသ့ၣ်ညါလၢပှၤလၢအသံတနီၤနီၤန့ၣ်ဒီး ကမ့ၢ်ပှၤလၢအကဲဟံၣ်ခိၣ် ဒီးမ့ၢ်ပှၤလၢဃုကျိၣ်ဃုစ့ အဃိသတးဒီးန့ၣ်ဒီး ခီဖျိလၢအတၢ်တအိၣ်လၢၤဘၣ်အံၤ ဒီးကဲထီၣ်က့ၤတၢ်ကီတၢ်ခဲလၢဒူၣ်ဖိထၢဖိသ့ၣ်တဖၣ်အဂီၢ် ဃုာ်ဒီးသိၣ်ဒူ လၢအဟ့ၣ်လီၤကွံာ်ဝဲဒၣ်အသးသမူသ့ၣ်တဖၣ်ကိးဖျၢၣ်ဒဲးစ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ် တဲဝဲဒၣ်ပဝဲဒၣ်ကီၢ်ကၠီၣ်တဲၣ်ပဒိၣ် ယိၤတဲဝဲဒၣ် อนุมัติ တၢ်လၢ อนุมัติ န့ၣ် ခီပညီဟ့ၣ်တၢ်ပျဲစ့လၢက မၤစၢၤဝဲဒၣ်လီၤလီၤဆီဆီသုးဖိ လၢအသံသ့ၣ်တဖၣ်န့ၣ် တဂၤန့ၣ် ကဟ့ၣ်ဝဲဒၣ်လၢစ့ယိၤန့ၣ် အကကွဲၢ် 10 အဝဲန့ၣ်သုးလၢအသံသ့ၣ်တဖၣ်မး တဂၤန့ၣ် အကကွဲၢ် 10 ဝံၤဘျီန့ၣ် တဲဝဲဒၣ် မ့မ့ၢ်ပှၤသဝီဖိ လၢအဘၣ်သံဝဲဒၣ် လၢတၢ်တကျၢၤတငါဘၣ်လၢတၢ်ဒုးတဘျီညါအံၤစ့ၢ်ကီးန့ၣ် ပဒိၣ်ကမၤစၢၤစ့ၢ်ကီးဝဲဒၣ် ပှၤသဝီဖိလၢအသံတဂၤန့ၣ် ကန့ၢ်ဘၣ်ဝဲဒၣ် 8 ကကွဲၢ်လၢစ့ယိၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်အဝဲအံၤ မ့မ့ၢ်လၢပှၤဘၣ်ဒိဘၣ်ထံးန့ၣ် တပာ်ဖျါဘၣ်န့ၢ်ဘၣ်က့ၤ ဒ်သိးယသ့ၣ်ညါန့ၣ် ပှၤဘၣ်ဒိဘၣ်ထံး န့ၢ်ဘၣ်ဃုာ်ဝဲဒၣ်တၢ်ဖံးစၢၤမၤစၢၤစ့ၢ်ကီး အဃိန့ၣ်ဒီးအဝဲ ကပာ်ထီၣ်ဝဲဒၣ်ပှၤလၢအဘၣ်မူဘၣ်ဒါသ့ၣ်တဖၣ် ဒ်သိးဒီးကကွၢ်ကျဲၤဟ့ၣ်ခီဟ့ၣ်နီၤလီၤက့ၤဝဲဒၣ်ကျိၣ်စ့ဆူ ပှၤလၢအသံသ့ၣ်တဖၣ်အံၤအဂီၢ် လၢအဆိလၢအချ့န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး လၢယကဟံးန့ၢ်လၢယကတဲပျးအဂုာ်န့ၣ်ဒီး အိၣ်ဒၣ်တၢ်အဝဲအံၤလီၤ. အဂၤဖၣ်န့ၣ်ဒီး တဲက့ၤတၢ်ဂ့ၢ်တၢ်ကျိၤလၢ အကဲထီၣ်ဝဲဒၣ်သးသ့ၣ်တဖၣ် ခီဖျိလၢပှၤမၤဆိပှၤဒီး ပဘၣ်မၤကဒါက့ၤကကန့ၣ် ပမ့ၢ်ထံကီၢ်တဘ့ၣ်လၢအိၣ်ဒီးတၢ်ဝံသးစူၤဃဲးဃဲးလံ, ဘၣ်ဆၣ်နာ်က့ဒီး လၢတန့ၢ်တသ့ဘၣ်အဖီခိၣ်န့ၣ်ဒီး ပဘၣ်မၤကၣ် ပဘၣ်မၤဆၢကဒါက့ၤ စံးဝဲဒၣ်ကကန့ၣ် အဃိန့ၣ်ဒီးတတဲညီလၢၤဘၣ်တၢ်ခါန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်န့ၣ်ဒီး ပကဖီၣ်လီၤက့ၤပစု ပကခါထီၣ်သကိးပခီၣ်ခါဆူညါ ဒ်သိးဒီးပကခီဖျိသကိးကီၢ်ကၠီၣ်တဲၣ် အတၢ်ကီတၢ်ခဲသ့ၣ်တဖၣ်အံၤ ဆူတၢ်မုာ်တၢ်ခုၣ်အကျိၤအကျဲန့ၣ်လီၤ. ကဲ ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.